ဖးဒိၣ်နီၢ်သကိးကဒီးစီဆှံဆူမဲာ်ညါတတီၤ, 1 မိၤၡ့ အဆၢဒိၣ် 16 အဆၢဖိ 1 တုၤလၢ 16, ဒီးစီၤအၤဘြၣ်အမါနီၢ်စၤရဲ တဆံးစၢ်ဘၣ်အဖိလၢအဂီၢ်ဘၣ်. ဒီးအဝဲဒၣ်အိၣ်ဒီးအကုၢ်ဖိမုၣ်တဂၤ, ပှၤအဲၤကူပတူးဖိ, ဒီးအမံၤမ့ၢ်နီၢ်ဟၤကၣ်လီၤ. ဒီးနီၢ်စၤရဲစံးဘၣ်စီၤအၤဘြၣ်, ကွၢ်ကွၢ်, ယွၤတြီယၤဒ်သိးယသုတဆံးစၢ်တၢ်တဂ့ၤလီၤ. လဲၤနုာ်စးဆူယကုၢ်ပိာ်မုၣ်အအိၣ်တက့ၢ်, ဘၣ်တဘၣ် ယကသူၣ်ထီၣ်ယသးလၢအီၤလီၤ. ဒီးစီၤအၤဘြၣ်ကနၣ်အမါအကလုၢ်လီၤ. ဒီးလၢစီၤအၤဘြၣ်အိၣ်လၢကီၢ်ကနၤဟၣ်အနံၣ် 10 အလီၢ်ခံန့ၣ်, စီၤအၤဘြၣ်အမါနီၢ်စၤရဲဟံးန့ၢ်အကုၢ်ပိာ်မုၣ်, ပှၤအဲၤကူပတူးဖိနီၢ်ဟၤကၣ်, ဒီးဟ့ၣ်အီၤလၢအဝၤစီၤအၤဘြၣ် ဒ်သိးအကကဲထီၣ်အမါလီၤ. ဒီးလဲၤနုာ်ဝဲဆူနီၢ်ဟၤကၣ်အအိၣ်, ဒီးအဝဲဒၣ်ဒၢထီၣ်လီၤ. ဒီးတုၤအထံၣ်ဘၣ်လၢအဒၢထီၣ်ဒီး, အကစၢ်မုၣ်တမ့ၢ်လၢၤဘၣ်တၢ်လၢအမဲာ်ညါဘၣ်. ဒီးနီၢ်စၤရဲစံးဘၣ်စီၤအၤဘြၣ်, တၢ်မၤကမၣ်ယၤအံၤ, မ်အအိၣ်လၢနလိၤတက့ၢ်. ယဟ့ၣ်ယကုၢ်ပိာ်မုၣ်လၢနသးနါပှၢ်, ဒီးတုၤအထံၣ်ဘၣ်ဝဲလၢအဒၢထီၣ်ဒီး, ယတမ့ၢ်လၢၤဘၣ်တၢ်လၢအမဲာ်ညါဘၣ်. မ်ယွၤစံၣ်ညီၣ်တၢ်ဘၣ်ဃးဒီးယၤဒီးနၤတက့ၢ်. ဒီးစီၤအၤဘြၣ်စံးဘၣ်နီၢ်စၤရဲ, ကွၢ်ကွၢ်, နကုၢ်ပိာ်မုၣ်အိၣ်လၢနစုပူၤလီၤ. မၤအီၤဖဲဒၣ်အဂ့ၤလၢနမဲာ်တက့ၢ်. ဒီးနီၢ်စၤရဲမၤနးမၤဖှီၣ်အီၤ, ဒီးအဝဲဒၣ်ဃ့ထီၣ်ကွံာ်လၢအမဲာ်ညါလီၤ. ဒီးယွၤအကလူးတဂၤထံၣ်န့ၢ်အီၤ လၢထံထီၣ်ပၢၢ်တပူၤအဃၢၤ လၢပှၢ်လၢ်ကျါ, လၢထံထီၣ်ပၢၢ်အဃၢၤအိၣ်ဝဲလၢဝ့ၢ်ၡူၣ်အကျဲလီၤ. ဒီးစံးဝဲဒၣ်, နီၢ်စၤရဲကုၢ်ပိာ်မုၣ်နီၢ်ဟၤကၣ်ဧၢ, နဟဲလၢလဲၣ်, ဒီးနကလဲၤဆူလဲၣ်? ဒီးစံးဝဲဒၣ်, ယဃ့လၢယကစၢ်မုၣ်နီၢ်စၤရဲအမဲာ်ညါလီၤ. ဒီးယွၤအကလူးတဂၤစံးဘၣ်အီၤ, က့ၤကဒါက့ၤဆူနကစၢ်မုၣ်အအိၣ်, ဒီးဆီၣ်လီၤနသးလၢအစုပူၤတက့ၢ်. ဒီးယွၤအကလူးစံးဘၣ်အီၤ, ယကမၤအါထီၣ်နချံနသၣ်အါအါကလဲာ်ဒီး, မ့ၢ်အအါအဃိဒီး, ပှၤတဂံၢ်ဘၣ်အီၤဘၣ်. ဒီးယွၤအကလူးစံးဘၣ်အီၤ, ကွၢ်ကွၢ်, နဒၢထီၣ်လံ, ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢစီၤယံၡမၤအ့လးလီၤ. အဂ့ၢ်ဒ်အံၤ, ယွၤနၢ်ဟူလံနတၢ်နးတၢ်ဖှီၣ်လံ, ဒီးကကဲထီၣ်ပှၤမံၤတဂၤလီၤ. အစုကထီဒါကယဲၢ်ပှၤကညီတဂၤလၢ်လၢ်, ဒီးကယဲၢ်ပှၤကညီအစုကထီဒါအီၤလီၤ. ဒီးကအိၣ်ဝဲဆိးဝဲလၢအဒီပုၢ်ဝဲၢ်ခဲလၢာ်အမဲာ်ညါလီၤ. ဒီးယွၤလၢအကတိၤတၢ်ဒီးအီၤန့ၣ်, ပိာ်မုၣ်ကိးဝဲအမံၤလၢ ထံၣ်တၢ်ကစၢ်လီၤ. အဂ့ၢ်ဒ်အံၤ, စံးဝဲဒၣ်, ပှၤလၢအထံၣ်ယၤတဂၤန့ၣ်, မ့ၢ်ယဃုထံၣ်န့ၢ်အီၤဧါ. မၤသးဒ်န့ၣ်ဒီး, ထံပူၤတပူၤန့ၣ် ပှၤကိးဝဲလၢ ပှၤမူဝဲဒီးထံၣ်ယၤတဂၤထံပူၤလီၤ. ကွၢ်ကွၢ်, အိၣ်ဝဲလၢကၤဒ့ၣ်, ဒီးဘ့ၡ့းအဘၢၣ်စၢၤလီၤ. ဒီးနီၢ်ဟၤကၣ်ဆံးစၢ်န့ၢ်အဖိခွါလၢစီၤအၤဘြၣ်အဂီၢ်, ဒီးစီၤအၤဘြၣ်ယုၢ်အဖိခွါလၢနီၢ်ဟၤကၣ်ဆံးစၢ်န့ၢ်အီၤအမံၤလၢစီၤယံၡမၤအ့လးလီၤ. ဒီးလၢနီၢ်ဟၤကၣ်ဆံးစၢ်န့ၢ်စီၤယံၡမၤအ့လးလၢစီၤအၤဘြၣ်အဂီၢ်န့ၣ်, စီၤအၤဘြၣ်အသးပှၢ် 66 နံၣ်လီၤ. မ်ကစၢ်ဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤက့ၤ ပဝဲကိးနီၢ်ဂၤဒဲး.